ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါ ဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်ကိးဝဲဒၣ် ကလူးဘၣ်ဃးလၢသုးမုၢ်ဒိၣ်တကပၤ 42 ကီၢ် လၢဟီၣ်ခိၣ်ဒီဘ့ၣ်ညါ, ဘၣ်မတၤဒ်လဲၣ် အဝဲဒၣ်စံးပၠးက့ၤဘၣ်ဃးလၢ ကီၢ်ကၠီၣ်တဲၣ်ဒီး Cambodia အတၢ်ဘၣ်ဂ့ၢ်ဂီၢ် တၢ်အိၣ်ဖှိၣ်တၢ်ကိးထံၣ်လိာ်သးန့ၣ် ကဲထီၣ်ဝဲဖဲ 22 သီ ဖဲမဟါတနံၤ, အိၣ်ဖှိၣ်ဝဲဒီတနံၤကျၢၤ, ဒီးအဝဲပၠးဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်လၢ board အလိၤန့ၣ်, ဒီးစံးပၠးဝဲဒီးထံကီၢ်အတၢ်ဘျၢဒီးတၢ်အၢၣ်လီၤအီလီၤလၢ Cambodia ကီၢ်ဒီးယိၤကီၢ်, ဒီးပအိၣ်သ့ၣ်တဖၣ်လၢအသီအသီလၢ Cambodia လဲၤပာ်လီၤဝဲဒၣ်န့ၣ် မ့ၢ်တၢ်မၤကမၣ်ဝဲဒၣ် ထံခံဘ့ၣ်ကီၢ်ခံဘ့ၣ်အတၢ်အၢၣ်လီၤဃုလိာ်သး, ဒီးမ့ၢ်တၢ်လုၢ်သ့ၣ်ခါပတာ်ဝဲဒၣ်တၢ်အၢၣ်လီၤ လၢထံခံဘ့ၣ်ကီၢ်ခံဘ့ၣ်စ့ၢ်ကီးန့ၣ်လီၤ. အဝဲဒၣ်တၢ်ဂ့ၢ်တၢ်ကျိၤအဝဲဒၣ်န့ၣ် ကီၢ်ကၠီၣ်တဲၣ်ပတံထီၣ်ဝဲလံာ်ဒီးကွဲဃီၤဝဲဒၣ် 42 ကီၢ်လၢအကျါန့ၣ် ပၣ်စ့ၢ်ကီးဒီး Cambodia အသုးခိၣ်တဂၤလၢအဝဲဒၣ် ဟဲဒီးကနၣ်ထွဲတၢ်လီၤ. ဟဲဒီးကွၢ် ပမ့ၢ်တဲတဲလိၤလိၤ ဟဲကွၢ်ဟုၣ်ကွၢ်စူၣ် ဟဲကနၣ်ထွဲနီၤ. တၢ်လၢကီၢ် 42 ဘ့ၣ်န့ၣ် 42 ဘ့ၣ်န့ၣ် ယတပှ့ၤဘၣ်မံၤခဲလၢာ်ဘၣ်နီၤ. အဝဲဒၣ် အိၣ်ဝဲဒၣ် အမဲရကၤ, England, Australia, Canada, Indonesia, Malaysia, ဒီး Russia, တရူး, Japan ဒီးပၣ်ဒီးကီၢ်ပယီၤစ့ၢ်ကီး ခဲလၢာ်ခဲဆ့န့ၣ် 40 ပၣ်ဒီး Sweden စ့ၢ်ကီးနီၤ 42 ဘ့ၣ်, အဝဲဒၣ်ဟဲအိၣ်ဖှိၣ်ဝဲဒၣ်လၢကီၢ်ကၠီၣ်တဲၣ်, ဒီး သုးခိၣ်ဖးဒိၣ်လၢကီၢ်ကၠီၣ်တဲၣ်လၢအကတိၤဝဲဒၣ် ကီၤလၤဝါကျိာ်ဘၣ်လီၤတံၢ်လီၤဆဲးန့ၣ် အဝဲဒၣ်န့ၣ် ကဲဝဲဒၣ်ပှၤပှဲၤလီၢ်ဆ့ၣ်နီၤ, ဒီးစံးပၠးဝဲတၢ်ဂ့ၢ်တၢ်ကျိၤန့ၣ် ဒီတနံၤကျၢၤ အိၣ်ဖှိၣ်န့ၣ် ဘၣ်ဖးယံာ်ညါတၢ်န့ၣ် ဘၣ်မတၤဒ်လဲၣ်, ကဘၣ်ကတိၤဒုးနၢ်ဟူဝဲကလူးသ့ၣ်တဖၣ် ဟဲဝဲဒၣ်လၢသုးအခၢၣ်စးလဲၤလဲၤလီၤ. ဒီးတၢ်ကူတၢ်သိးန့ၣ် ထံတဘ့ၣ်ကီၢ်တဘ့ၣ်န့ၣ် အဝဲအိၣ်ဒီးအတစဲးခဲလၢာ်ခဲဆ့, အိၣ်ဝဲဒၣ်ဒီးအ uniform လၢအမ့ၢ်ဝဲဒၣ် ကလူးလၢသုးတကပၤ, တမ့ၢ်ကလူးလၢတၢ်ပၢတၢ်ပြးတကပၤဘၣ်. အဃိသတးန့ၣ် အဝဲကတိၤဝဲဒၣ်တၢ်ဂ့ၢ်တၢ်ကျိၤဒီးစံးပၠးဝဲဝံၤဘျီ ထုးထီၣ်ဝဲဒၣ်လံာ် အတၢ်မၤနီၣ်မၤဃါသ့ၣ်တဖၣ် လၢတၢ်အိၣ်ဖှိၣ်တဘျီညါအံၤ ပတၢ်ကွဲးနီၣ်ဒီးပကတိၤမတၤဒုးက့လဲၣ်, ဒီးမ့ၢ်ထံကီၢ်ဖဲလဲၣ်တဘ့ၣ်လဲၣ် သံကွၢ်, ဒီးကီၢ်ကၠီၣ်တဲၣ်န့ၣ် စံးဆၢဒ်လဲၣ်ဒ်လဲၣ်သ့ၣ်တဖၣ်န့ၣ်, ဒီးထုးထီၣ်န့ၢ်က့ၤဝဲလံာ်ဒီး ဟ့ၣ်ရၤလီၤက့ၤဝဲဒၣ်လၢပှၤဟဲအိၣ်ဖှိၣ်သ့ၣ်တဖၣ်, မ့ၢ်ဒ်သိးလၢအဝဲသ့ၣ်တဖၣ်ကက့ၤဝဲဒၣ် လၢအထံအကီၢ်ဒီး ကတိၤတၢၣ်ပီၣ်သကိး ကီၢ်ကၠီၣ်တဲၣ်ဒီး Cambodia အဂ့ၢ်, တၢ်ဂ့ၢ်တခါအံၤန့ၣ် ပိာ်ထွဲထီၣ်ဝဲအခံတပူၤဃီဒီး ကီၢ်ကၠီၣ်တဲၣ် ပတံထီၣ်ဝဲဒၣ်တၢ်ဂ့ၢ်လၢ UN ခီဖျိဝဲဒၣ်လၢတၢၣ်ဝဲဒၣ် Cambodia လၢတမၤထွဲဝဲတၢ်အၢၣ်လီၤအီလီၤဘၣ်, သူအီၣ်ဝဲတၢ်ခိၣ်ကိၤ, သူအီၣ်ဝဲတၢ်ကဘျံးကဘျၣ် တၢ်လံၣ်မုာ်လံၣ်မၢ် ကတိၤဟးဂီၤဝဲကီၢ်ကၠီၣ်တဲၣ်, မ့မ့ၢ်တခီအဝဲဒၣ်ဟဲသူဝဲဒၣ် မ့ၣ်ပိၢ်သ့ၣ်တဖၣ်လၢကမၤဟးဂီၤဝဲ ကီၢ်ကၠီၣ်တဲၣ်အပှၤသုးဖိလၢတၢ်မဲာ်ညါအသးသမူ, အဃိသတးန့ၣ် လၢဒ်ပမ့ၢ်ကီၢ်ကၠီၣ်တဲၣ်တဘ့ၣ်အသိး ပဘၣ်ထွဲဘၣ်ဃးဒီးကီၢ်စၢဖှိၣ်န့ၣ်, ဒီးပအိၣ်ဒီးတၢ်အၢၣ်လီၤဒီး Cambodia လီၤတံၢ်လီၤဆဲးအဃိသတးန့ၣ် ပတသူၣ်ထီၣ်တၢ်အ့ၣ်လိာ်ဆိးက့လၢတၢ်စုတၢ်ကဝဲၤဘၣ်. အဃိန့ၣ် ပကွဲဃီၤကိးဃီၤ ပထံကီၢ်သ့ၣ်တဖၣ် 42 ဘ့ၣ် ကဟဲကနၣ်သကိးပတၢ်တၢၣ် အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲဒၣ်န့ၣ် မ့ၢ်ယိၤကီၢ် ပှၤဘၣ်မူဘၣ်ဒါသုးခိၣ်ဖးဒိၣ်တဂၤ အတၢ်ရဲၣ်ကျဲၤစံးပၠးဝဲဒၣ် ခဲလၢာ်ဃုာ်ဒီးဟီၣ်ခိၣ်ဂီၤဒီးတၢ်ဂီၤတၢ်ဖီၣ်ဒီးတၢ်အၢၣ်လီၤသ့ၣ်တဖၣ်အိၣ်ပှဲၤထံၣ်လဲၣ်. အဝဲဒၣ်န့ၣ် တပတီၢ်ကဒီးလၢကီၢ်ကၠီၣ်တဲၣ်န့ၣ် ဟးထီၣ်ဝဲအခီၣ်ဒီးမၤကၣ်က့ၤဝဲဒၣ် Cambodia လၢအဝဲဒၣ်တမၤထွဲဝဲဒၣ် ထံခံဘ့ၣ်ကီၢ်ခံဘ့ၣ်အတၢ်အၢၣ်လီၤဘၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်ဖုၣ်ကိာ်ဖိလီၤ. The Bright TV ကတိၤပာ်ဖျါထီၣ်ဝဲဒၣ်န့ၣ် တထီစ့ၢ်ကီးဘၣ်. ဘၣ်ဆၣ်ပထံၣ်မးတၢ်ဟူးတၢ်ဂဲၤ ဒီးထံကီၢ်သ့ၣ်တဖၣ် 42 ဘ့ၣ် အတၢ်ဟဲအိၣ်ဖှိၣ်သကိးလၢကီၢ်ကၠီၣ်တဲၣ်အတၢ်ကွဲးတဘျီညါအံၤန့ၣ်လီၤ. လၢအကျါဒီး Cambodia အသုးခိၣ်တဂၤန့ၣ် တတဲတၢ်နီတမံၤဘၣ်, အိၣ်လၢအဝဲကွၢ်ဝဲဒၣ်ဒီးကနၣ်ဝဲဒၣ်, ဒီးကဟံးဃာ်ဝဲဒၣ် record ပာ်ဃာ်ဝဲဒၣ်ဒီး အဝဲကက့ၤကတိၤသကိးတၢ်စ့ၢ်ကီးဒီး အထံခိၣ်ကီၢ်ခိၣ်စ့ၢ်ကီး ဒီးတၢ်အစၢကဖျါထီၣ်ဝဲဒၣ်န့ၣ်နီၤ ကဘၣ်မ့ၢ်ဝဲဒၣ်တၢ်အိၣ်ဖှိၣ်ကဒီးတဘျီဒီး တုၤမ့ၢ်လံာ်ပတံထီၣ်လၢကၠီၣ်တဲၣ်အကီၢ်ထီၣ်တုၤလၢ UN တဘျီဃီဃီန့ၣ် တၢ်ကကွဲကဒီးဝဲဒၣ် UN အကမံးတံာ်သ့ၣ်တဖၣ်လၢကဟဲကွၢ်ထံကွၢ်ဆးဝဲဒၣ် တၢ်ဂ့ၢ်တၢ်ကျိၤလၢအဘၣ်ဂံာ်ဂူာ်လိာ်သးဒီးကီၢ်ကၠီၣ်တဲၣ်ဒီး Cambodia အကီၢ်န့ၣ်လီၤ. တၢ်ကစီၣ်န့ၣ်ပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.